ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါယူၤ 16 သီနီၤ 2024 နံၣ် ထံၣ်သးယဝဲကညီတၢ်ကစီၣ်ဒီးန့ၣ်လီၤ. တနံၤညါအံၤ တဲပၠးတၢ်ကစီၣ် အခိၣ်တီဝဲလွံၢ်ထံၣ်နီၤ. တၢတထံၣ်မ့ၢ်သုးက့တၢနီၤ ဖဲဘံလ့ကီၢ်ဆၣ် တိထၣ်တိက့ၤလီၢ်လံၤနီၤ ဒုၣ်ဒါသုးမီၤစိရိၤတၢ်သမံသမိးတြဲၤတတီၤတၢ်နုာ်ခးဝဲဒၣ် တၢ်ကစီၣ်ပာ်ဖျါတခါနီၤ. ခံခါတခါန့ၣ်မ့ၢ်သုးက့လွံၢ် KTLA ဆၣ်ကဆီသုးတြိာ် သုးခိၣ်ဘိယဲနီၤ အသုးဒ့န့ၣ် ဟးကူစါယါဘျါန့ၢ်ဝဲဒၣ်ကမျၢၢ်ထံဖိကီၢ်ဖိဒီးပှၤဃ့ၢ်မှံဟးဖျိးသ့ၣ်တဖၣ် တၢ်ကစီၣ်ပာ်ဖျါတခါနီၤ. ဒီးလၢဒဝဲၢ်နီၤ တၢ်နုာ်ခးဝဲဒၣ်ဒုၣ်ဒါသုးမီၤစိရိၤတၢ်သမံသမိးတြဲၤတတီၤန့ၣ် ဒုၣ်ဒါသုးမီၤစိရိၤသံဝဲလွံၢ်ဂၤ တၢ်ကစီၣ်ပာ်ဖျါတခါဒီးနီၤ. အကတၢၢ်တခါမ့ၢ်ဝဲဒၣ်လၢ အူစခိၣ်တ့ၢ်ယ့နီၤ လၢကခ့ၣ်ကီၢ်စဲၣ်တပၤနီၤ ဟ့ၣ်ဝဲတၢ်ကလုၢ်လၢအပှၤ ပြည်သူ့စစ် မးနီၤ အပှၤ ပြည်သူ့စစ် တဖၣ်န့ၣ် မၢဝဲဒၣ်တၢ်ဒုးတြီဆၢဝဲဒၣ် KIA သုးမုၢ်ဒိၣ် ဘၣ်ဆၣ်သနာ်က့ ခဲအံၤသုးမုၢ်ဒိၣ်ထီၣ်သ့န့ၢ်ဝဲဒၣ်အစခါန့ၣ် ခဲလၢာ်အိၣ်ဝဲ 14 ဖျၢၣ်နီၤ. တၢ်ကစီၣ်ပာ်ဖျါ ပဝဲဒၣ် တလၢၤကီၢ်စဲၣ် ဘံလ့ကီၢ်ဆၣ်နီၤ ဖဲတိထၣ်တၢ်သမံသမိးတြဲၤလီၢ်လံၤ တိက့ၤလီၢ်လံၤတၢ်လီၢ်တတီၤန့ၣ် ခဲအံၤဒုၣ်ဒါသုးမီၤစိရိၤအခါန့ၣ် ခိးသမံသမိးဝဲတၢ်မးနီၤ. ကန့ၣ်အဃိန့ၣ် တၢ်လီၢ်တတီၤန့ၣ် ပှၤနုာ်ခးဝဲဒၣ်အဃိဒီး မ့ၢ်ဝဲဒၣ်လၢကမျၢၢ်တၢ်ဒီသဒၢသုးမုၢ်ဒိၣ်ဟီၣ်လီၢ်ကဝီၤဖဲန့ၣ် မ့ၢ်လၢသုးရ့ၣ် 7805 အသုးဒ့လွံၢ်အ UG နီၤ အသုးကရၢပှၤဘၣ်မူဘၣ်ဒါစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. လၢအပူၤကွံာ်လါယူၤ 14 သီ မုၢ်ဃ့ၢ်လီၤ 1 နၣ်ရံၣ် မံးနံး 20 အဆၢကတီၢ်နီၤ ဖဲဘံလ့ကီၢ်ဆၣ် သဲဖြူချောင်းနီၤ တိထၣ်တၢ်သမံသမိးတြဲၤလီၢ်လံၤတၢ်လီၢ်တတီၤန့ၣ် ဒုၣ်ဒါသုးမီၤစိရိၤအိၣ်ဆီလီၤသး သမံသမိးဝဲဒၣ်တၢ်သမံသမိးတြဲၤန့ၣ်နီၤ ပဝဲဒၣ်ကမျၢၢ်တၢ်ဒီသဒၢသုးမုၢ်ဒိၣ် 7805 အသုးရ့ၣ်ဒီးအသုးဒ့လွံၢ် UG နီၤ သုးကရၢသ့ၣ်တဖၣ် လဲၤခးဝဲဒၣ်ဒီး 40 MM 79 နီၤ ဒီးကျိဖုၣ်သ့ၣ်တဖၣ်န့ၣ် အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ပလဲၤနုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤသ့ၣ်တဖၣ်အံၤန့ၣ် ပှၤသုးဖိ အတၢ်သံတၢ်ဆါတၢ်အိၣ်သးဃီန့ၣ် အတၢ်သံတၢ်ဆါတၢ်အိၣ်သးဃီန့ၣ် ပတသ့ၣ်ညါဒံးဘၣ်နီၤ ပာ်ပနီၣ်ဒံးဘၣ်. ပဝဲဒၣ်ကမျၢၢ်တၢ်ဒီသဒၢသုးမုၢ်ဒိၣ်တကပၤဒီး အတၢ်ဘၣ်ဒိဘၣ်ထံးတအိၣ်ဝဲဒၣ် ဂုၤဂဲၤလီၢ်ခံန့ၢ်ဝဲဂ့ၤဘၣ်ဘၣ်နီၤ ဒီးတၢ်ဒုးကဲထီၣ်ဝဲဝံၤတဘျီဒီး တၢ်ဒုးကဲထီၣ်ဝံၤလီၤဘၣ်န့ၣ် ဒုၣ်ဒါသုးမီၤစိရိၤအကါလၢတီပှၤဆါန့ၣ်ခံခိၣ်နီၤ ဟဲနုာ်လီၤဝဲဖဲတၢ်လီၢ်ဝဲန့ၣ် သ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤအတၢ်သံစရီသ့ၣ်တဖၣ်ဒီး တၢ်ပာ်နီၣ်တန့ၢ်ဒံးဘၣ် ဘၣ်လဲၤဃုသ့ၣ်ညါဘၣ်ဖဲန့ၣ်လီၤ. တၢ်ဒုးကဲထီၣ်ဝဲဝံၤလီၢ်ခံ ဒုၣ်ဒါသုးမီၤစိရိၤအကါလၢတီပှၤဆါခံခိၣ် ဟဲနုာ်လီၤဝဲဒၣ်ဖဲန့ၣ်ဒီးနီၤ အဝဲသ့ၣ်အတၢ်သံစရီသမါလၢပှၤဃုသ့ၣ်ညါဘၣ်ဖဲမုၢ်အိၣ်ဒၣ်န့ၣ် ကမျၢၢ်တၢ်ဒီသဒၢသုးမုၢ်ဒိၣ် သုးရ့ၣ် 7805 အသုးဒ့လွံၢ် UG ပှၤဘၣ်မူဘၣ်ဒါတဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. မ့ၢ်ဝဲဒၣ်သုးက့တၢလီၢ်ကဝီၤတၢ်ဒုးကစီၣ်ဖုၣ်ဖုၣ်ကိာ်ဖိတဘိနီၤ. ဒီးယကစးတဲဒၣ်လၢသုးက့လွံၢ်နီၤ. သုးက့လွံၢ်လၢဘၣ်ဃးလၢ KTLA ဆၣ်ကဆီအသုးတြိာ်နီၤ အသုးဒ့ဘၣ်ဃးလၢဘိယဲနီၤ. အဝဲဘၣ်ဃးန့ၣ် အဝဲန့ၣ်ဘၣ်ဃးလၢတၢ်အိၣ်ဆူၣ်အိၣ်ချ့တကပၤနီၤ ဟးကူစါယါဘျါန့ၢ်ဝဲကမျၢၢ်ထံဖိကီၢ်ဖိနီၤ. ဒီးအဝဲဒၣ် အပှၤအသုးဖိသ့ၣ်ဖိသ့ၣ်တဖၣ်နီၤ တၢ်ကစီၣ်ပာ်ဖျါနီၤ. တဲဝဲဒၣ် ဆၣ်ကဆီသုးတြိာ်နီၤ KTLA လၢ သုးခိၣ်ဘိယဲနီၤ အဝဲဒၣ်အသုးကရၢသ့ၣ်တဖၣ်န့ၣ်နီၤ ဟးကူစါယါဘျါန့ၢ်ဝဲဒၣ်လီၢ်ကဝီၤ ကမျၢၢ်ထံဖိကီၢ်ဖိဖဲန့ၣ်ဒီးလၢကမျၢၢ်ထံဖိကီၢ်ဖိလၢဃ့ၢ်တၢ်ဒုးသ့ၣ်တဖၣ်နီၤ ဒီးကမျၢၢ်တၢ်ဒီသဒၢသုးမုၢ်ဒိၣ် အလၢအဘၣ်ဒိဘၣ်ထံးလၢတအိၣ်ဆူၣ်အိၣ်ချ့ဘၣ်သ့ၣ်တဖၣ်န့ၣ် ဟးကူစါယါန့ၢ်ဝဲဒၣ်အိၣ်ဝဲဒၣ်န့ၣ် ပာ်ဖျါဝဲန့ၣ်လီၤနီၤ. ဘၣ်ဃးလၢ သုးဒ့ဘိယဲအသုးဒ့နီၤ ဘၣ်ဃးလၢဆၣ်ကဆီသုးတြိာ် KTLA အဝဲသ့ၣ်န့ၣ်နီၤ မ့ၢ်ဝဲဒၣ်လၢသုးဒ့တဒ့လၢအဝဲဒၣ်ဘၣ်ဃးလၢတၢ်အိၣ်ဆူၣ်အိၣ်ချ့တကပၤနီၤ အဝဲန့ၣ်ဟးဆှၣ်ဝဲတၢ်မးနီၤ ဟးဆှၣ်ဝဲလၢပှၤမ့ၢ်ဆိက့ဆိကမိၣ်သ့ၣ် ဒူသဝီဆိက့ဆိကမိၣ်န့ၣ် ကူစါယါဘျါန့ၢ်ဝဲနီၤ. ဒီးကန့ၣ်အသိးန့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်လၢ တၢ်ဟ့ၣ်န့ၢ်ဝဲတၢ်မၤစၢၤလၢ ကသံၣ်ကသီသ့ၣ်တဖၣ်နီၤ က့ၤမၤစၢၤက့ၤဝဲကမျၢၢ်ထံဖိကီၢ်ဖိနီၤ အိၣ်ဝဲဒၣ်န့ၣ်ပာ်ဖျါဝဲန့ၣ်လီၤနီၤ. ကန့ၣ်အသိးန့ၣ် ကမျၢၢ်ထံဖိကီၢ်ဖိလၢ ကမျၢၢ်ထံဖိကီၢ်ဖိသ့ၣ်တဖၣ်လၢတၢ်အကါဒိၣ်လၢတၢ်အိၣ်ဆူၣ်အိၣ်ချ့တကပၤန့ၣ် အဝဲသ့ၣ်န့ၣ် ဟူးဂဲၤဝဲဒၣ်ဒီး ဟးလူၤဆှၣ်ကွၢ်တၢ်ဒီး ကူစါယါဘျါန့ၢ်ဝဲကမျၢၢ်ထံဖိကီၢ်ဖိအိၣ်ဝဲဒၣ်န့ၣ် ပာ်ဖျါဝဲန့ၣ်လီၤနီၤ. ဒ်န့ၣ်အသိးန့ၣ် အဝဲသ့ၣ်ဂီၢ်န့ၣ် ခီဖျိလၢအမ့ၢ်ဝဲဒၣ်လၢတၢ်အိၣ်ဆူၣ်အိၣ်ချ့ဝဲၤကျိၤတကပၤန့ၣ်ဒီး တလိၣ်ဘၣ်ဝဲဒၣ်ကသံၣ်ကသီက့ၤနီၤ. ကသံၣ်ကသီန့ၣ် လိၣ်ဘၣ်တၢ်မၤစၢၤက့ၤအဃိန့ၣ် ပာ်ဖျါဝဲဒၣ်န့ၣ်လီၤနီၤ. ကသံၣ်ကသီဒီးလိၣ်ဘၣ်က့ၤဒီး ပှၤဝဲသ့ၣ်န့ၣ် မ့ၢ်လၢကမျၢၢ်ထံဖိကီၢ်ဖိလၢပှၤမၤစၢၤဝဲဒၣ် တၢ်သ့ၣ်တဖၣ်လီၤမးနီၤ မၤစၢၤဟးဒၣ်ဟးကူစါယါဘျါန့ၢ်က့ၤဝဲဒၣ်ကမျၢၢ်ထံဖိကီၢ်ဖိန့ၣ် ကန့ၣ်အသိးန့ၣ် ပှၤလၢ မၤစၢၤန့ၢ်သ့ၣ်တဖၣ်ဒီး ကမျၢၢ်ထံဖိမိၢ်ပၢ်သရၣ်သမါလၢမၤစၢၤန့ၢ်သ့ၣ်တဖၣ်န့ၣ် မၤစၢၤဘၣ်လံ အဝဲဒၣ်မၤစၢၤဘၣ်စ့ၢ်တက့ၢ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. KTLA ဝဲဒၣ် ဆၣ်ကဆီသုးတြိၤသုးဒ့ ဘိယဲၢ်အသုးဒ့အံၤနီၤ မ့ၢ်ဝဲဒၣ်လၢတၢ်လီၢ် အဝဲသ့ၣ်န့ၣ် အိၣ်တၢ်လီၢ်ခံနီၤ သုးတၢ်လီၢ်ခံ တၢ်မၤစၢၤလၢကသံၣ်ကသီပှၤကလုာ်တကပၤန့ၣ် အဝဲဒၣ် ပှၤလၢအမၤစၢၤအီၤသ့ၣ်တဖၣ်နာ်က့န့ၣ် စံးဘျုးစံးဖှိၣ်ဝဲနီၤ. ပှၤလၢပှၤကညီလၢမၤစၢၤအဝဲဒၣ်ကသံၣ်ကပၤက့ၤမး လၢအဝဲဒၣ် တၢ်ကမံၤမံၤနီၤ တၢ်မၤစၢၤသ့ၣ်တဖၣ်န့ၣ် အဝဲစံးဘျုးစံးဖှိၣ်ဝဲဒီး ပာ်ဖျါ အဝဲဒၣ်တပတီၢ်ဃီန့ၣ်လီၤ. တကတီၢ်ဃီန့ၣ်လီၤ. မ့ၢ်ဝဲလၢ KTLA တၢ်ကစီၣ်ပၢၢ်ထီၣ်ဖုၣ်ဖုၣ်ကိာ်တဘိနီၤ. KTLA န့ၣ် အဝဲဒၣ် page န့ၣ် ယလူၤကွၢ်ဃု ယလဲၤဒိလီၤကွၢ် KTLA န့ၣ် ဟဲထီၣ်ဒိၣ်ဒိၣ်ထၢနၤ. တၢ်မၤလၢတၢ်ကစီၣ်ပှၤကလုာ် တၢ်ကစီၣ်လၢ အခီပညီ အဒိဝဲဒၣ် Stand Magazine မ့ၢ်ဟးထီၣ်န့ၣ် အက post လီၤန့ၣ် တထံၣ်နီတဘျီဘၣ်နီၤ. အမ့ၢ်ဟဲလီၤဖဲလဲၣ်တကျိၤ ယတထံၣ်ဘၣ်နီၤ. ပှၤမ့ၢ်သ့ၣ်ညါဝဲတဂၤဒီး ဆှၢန့ၢ်ကွၢ်ယၤ ကွဲးယၤ comment ထံအဝဲဒၣ် ဘၣ်လူၤဃုလၢအဝဲဒၣ် page ဖဲလဲၣ်ခါန့ၣ် ယဃုတဘၣ်ဘၣ်နီၤ. ယမ့ၢ်ထံၣ်န့ၣ် အထဲ Stand Magazine တၢ်မ့ၢ်ထီၣ်န့ၣ် ယကတဲပၠးမးနီၤ. ဒ်သိးမၤပမၤဝဲဒၣ် 75 နံၣ်ပှဲၤထီၣ်ဝဲဒၣ်ကီၢ်သူလ့ၤမုၢ်နံၤန့ၣ် ယသ့ၣ်ညါလံ Stand Magazine ဟးထီၣ်န့ၣ် မ့ၢ်ဟးထီၣ်ဖဲလဲၣ်တကျိၤတထံၣ်ဘၣ်နီၤ ဃုတဘၣ်ဘၣ်. မ့မ့ၢ်လၢ အဝဲဒၣ်သရၣ်အူကၢန့ၣ် တဲလၢဝံၤလံနီၤ အဖိလီၤဝဲဒၣ်ဂီၤထံးမး နနာ်က့ ပဖိလီၤတဘျီ ပကွၢ်တၢ် ပကွၢ်ဖျါနီၤ ဖးဘၣ်ဝဲလဲၣ်နီၤ. ကန့ၣ်အဃိန့ၣ် ယဃုဃုတဘၣ်ဘၣ်. လၢခံထံၣ်ဘၣ်လၢ KIC post လီၤက့ၤနီၤ KIC post လီၤန့ၣ် အလံာ်မဲာ်ဖျၢၣ်န့ၣ်ပာ်က့ၤ အဝဲလၢကျိးထံကဒါထီၣ်ဝဲဒၣ် ဘာသာပြန် လံာ်မဲာ်ဖျၢၣ်ဖးဒိၣ်ဘၣ်န့ၣ် ပဖးဘၣ်မးနီၤ. မၤသးဒ်န့ၣ် ယမ့ၢ်ထံၣ်န့ၣ် ယတဲပၠးတၢ်ဃီနီၤ. ဒီး ယကစးတဲဒီးလၢသုးက့လွံၢ်နီၤ. သုးက့လွံၢ်တခါတၢ်ဒုးကစီၣ်နီၤ. သုးက့လွံၢ်ဖဲ တနီသရံၣ်ကီၢ်ဒိၣ်ဖဲ ဒဝဲၢ်ဝ့ၢ်နီၤ, ဖဲအ့ၣ်ၡ့ၣ်ပၠ့ၣ်ကဝီၤဒ့အမဲာ်ညါနီၤ အဂီၢ်ထံး sorry ကဝီၤဒ့အဂီၢ်ထံးန့ၣ် ဒုၣ်ဒါသုးမီၤစိရိၤန့ၣ် အိၣ်ဆီလီၤသးဖဲန့ၣ် ဂ့ၤအိၣ်တတီၤနီၤ. တၢ်လဲၤနုာ်ခးဝဲဒၣ်ဒီး ဒုၣ်ဒါသုးမီၤစိရိၤန့ၣ် သံဝဲဒၣ်လွံၢ်ဂၤအိၣ်ဝဲဒၣ်န့ၣ် မ့ၢ်လၢဒဝဲၢ် တၢ်ထူၣ်ဖျဲးသုးမုၢ်ဒိၣ် ပှၤဘၣ်မူဘၣ်ဒါတဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. လၢအပူၤကွံာ်လါယူၤ 12 သီ မုၢ်ဟါလီၤ 5 နၣ်ရံၣ် အဆၢကတီၢ်ခါနီၤ ဖဲဒဝဲၢ်ဝ့ၢ် အ့ၣ်ၡ့ၣ်ပၠ့ၣ်ကဝီၤဒ့အဂီၢ်ထံးနီၤ, ဒုၣ်ဒါသုးမီၤစိရိၤန့ၣ် တ့ထီၣ်ဝဲတၢ်သမံသမိးတြဲၤ အတြဲၤအဂ့ၤတဖျၢၣ်န့ၣ်အသီလီၤနီၤ. တၢ်လီၢ်တတီၤပှၤလဲၤနုာ်လီၤခးဝဲဒၣ်အဃိဒီး တၢ်ခးလိာ်သးခံခါခံကပၤန့ၣ် ကတံာ်တာ်ဝဲမံးနံး 10 ဃၣ်ဃၣ်အိၣ်ဒၣ်ဒီးနီၤ. ဒီးဒ်သိးသုးမီၤစိရိၤတကပၤန့ၣ် အပှၤသုးဖိသံဝဲဒၣ်လွံၢ်ဂၤ အိၣ်ဝဲဒၣ်န့ၣ် ဒီးဘၣ်ဒိဘၣ်ထံးအိၣ်ဝဲဒၣ်အါဂီၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်လီၤခးဝဲဒၣ် ဒုၣ်ဒါသုးမီၤစိရိၤဖဲတၢ်လီၢ်ဝဲန့ၣ် မ့ၢ်လၢဒဝဲၢ် အမျိုးသားလွတ်မြောက်ရေးတပ်မတော်န့ၣ် ဒဝဲၢ်ဝဲဒၣ် တၢ်ထူၣ်ဖျဲးသုးမုၢ်ဒိၣ်မးနီၤ, ကွဲးလၢကီၢ်လၤဝါကျိာ်ဖုၣ်ကိာ်န့ၣ် DNLA နီၤ, ဒီးယ့ၤဖၠူၤကမျၢၢ်တၢ်ဒီသဒၢသုးမုၢ်ဒိၣ်မ့ၢ်လၢ YPPDF နီၤ, ယ့ၤဖၠူၤကီၢ်ဆၣ် တၢ်ဒီသဒၢသုးကရၢ မ့ၢ်လၢ ပကဖ နီၤ, အိၣ်အီသုးကျိၤဒီးနီၤ, ထိၣ်မိၢ်ဝူသုးကျိၤမးနီၤ, ဒဝဲၢ် Guerrilla Revolutionary နီၤ, Force DGRF နီၤ, သုးကရၢသုးပာ်ဖှိၣ်သ့ၣ်တဖၣ်န့ၣ် လဲၤနုာ်လီၤခးဝဲဒၣ်န့ၣ် သ့ၣ်ညါန့ၣ်လီၤနီၤ. ဒီးလၢပဝဲဒၣ်တၢ်ပၢဆှၢကရူၢ်ကရၢကပၤ တၢ်ဘၣ်ဒိဘၣ်ထံးတအိၣ်ဝဲဒၣ်နီတဂၤဘၣ်ဒီး ဂုၤက့ၤဝဲလီၢ်ခံန့ၢ်ဝဲဂ့ၤဘၣ်ဘၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ခဲအံၤန့ၣ် ကီၢ်ပယီၤဒီဘ့ၣ်အတိုင်းအတာန့ၣ် တၢ်မၤဝဲတၢ်ထီၣ်ဒုးသုးတၢ်အိၣ်သးသ့ၣ်တဖၣ်န့ၣ် မၤပှၤဆူၣ်ထီၣ်ဝဲကန့ၣ်အဃိန့ၣ်နီၤ ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် မ့ၢ်လဲၤမ့ၢ်က့ၤန့ၣ် ဘၣ်လၢသုးတၢ်ဟူးတၢ်ဂဲၤသုးတၢ်အိၣ်သးသ့ၣ်တဖၣ်န့ၣ် ဃုသ့ၣ်ညါကွၢ်ဝံၤလီၤဒီး လဲၤဘၣ်က့ၤဘၣ်လၢတၢ်ပလီၢ်ပဒီတက့ၢ်န့ၣ်နီၤ, ဒဝဲၢ် ကမျၢၢ်တၢ်ထူၣ်ဖျဲးသုးမုၢ်ဒိၣ်ပှၤဘၣ်မူဘၣ်ဒါတဂၤ အဝဲဒၣ်စံးဝဲဒၣ်အသိးပာ်ဖျါဝဲန့ၣ်လီၤနီၤ. ခီပညီဟ့ၣ်ပလီၢ်ဝဲမးနီၤ, အဝဲဒၣ်ပှၤဘၣ်မူဒါတဂၤဟ့ၣ်ပလီၢ်ဘၣ်ဝဲဒၣ်ကမျၢၢ်ထံဖိနီၤ, မ့ၢ်လဲၤမ့ၢ်က့ၤန့ၣ် အိၣ်လၢတၢ်ပလီၢ်ပဒီနီၤ. ခဲအံၤန့ၣ် ဒဝဲၢ် သုးက့လွံၢ်တဘၣ်နီၤ, လၢတနီသရံၣ်ပၤန့ၣ် ဒ်သိးသ့ၣ်ညါန့ၣ် တၢ်ဒုးန့ၣ်အိၣ်ကိးမုၢ်နံၤတၢ်လီၢ်ကိးတီၤဒဲးလီၤနီၤ. ကန့ၣ်အဃိန့ၣ် အဝဲဟ့ၣ်ပလီၢ်ဝဲဒီးထံဖိကီၢ်ဖိကွ့ၢ်ကွ့ၢ်နီၤ, ဒ်သိးလၢထံဖိကီၢ်ဖိန့ၣ် မ့ၢ်လဲၤမ့ၢ်က့ၤန့ၣ် အိၣ်လၢတၢ်ပလီၢ်ပဒီ မ့တမ့ၢ်န့ၣ် တၢ်ဒုးမ့ၢ်ကဲထီၣ်ကဘၣ်ဒိဘၣ်ထံးဘၣ်ဃးဝဲဒၣ်ကမျၢၢ်ထံဖိကီၢ်ဖိနီၤ ဒူသဝီဖိကန့ၣ်အဃိန့ၣ် အဝဲ မ့ၢ်ထုးထီၣ်သရၣ်လၢအဝဲတၢ်ကစီၣ်န့ၣ် အဝဲဟ့ၣ်ပလီၢ်ဝဲဒၣ်ကိးဘျီဒဲးလီၤနီၤ. တဘျီ တဘျီဒီး ယတဲတၢ်ကစီၣ်န့ၣ် အိၣ်ပှဲၤဘိလံနီၤ, KTLA လံနီၤ, သုးက့တၢဝံၤလံ, KTLA အဝဲဒၣ် သုးက့လွံၢ်တၢ်ဒုးကစီၣ်ဝံၤလံ အိၣ်ဒၣ်ဝဲဒၣ်အကတၢၢ်တဘိနီၤ. ကတၢၢ်တဘိဘၣ်ဃးလၢအဝဲဒၣ် ကချ့ၣ်ကီၢ်စဲၣ်နီၤ, ဘၣ်ဃးလၢ ဘၣ်တဲလၢ ပြည်သူ့စစ် အဝဲဒၣ် BGF နီၤ, တဝဲစ့ၢ်န့ၣ် တကိးလၢ BGF န့ၣ် ကိးလၢ နယ်ခြားစောင့်တပ် လီၤမး, တၢ် နယ်ခြားစောင့်တပ် န့ၣ် BGF မးနီၤ, သုးခိးကီၢ်ဆၢမးနီၤ. သရၣ် ဦးဇခုန်တိန့်ယိန်း နီၤ, ဂၤနီၤ ပြည်သူ့စစ်များအနေဖြင့် KIA နှင့် PDF များကို ခုခံရာတွင် အမိန့်ပေးခဲ့သော်လည်း ချီဖွေမြို့နယ် ကံပိုင်တည်ရှိ စစ်ကောင်စီတပ်စခန်း 14 ခုကို KIA သိမ်းပိုက် ခီပညီတၢ်လၢအိၣ်စ့ၢ်ကီးတယံၤန့ၣ် အဝဲကဲဝဲလၢ ပြည်သူ့စစ်ခေါင်းဆောင် ယကဲဝဲလၢ BGF ခေါင်းဆောင် ယအခိၣ်ယမး မၤသးသိးလၢဝဲဒၣ်ကညီကီၢ်စဲၣ်ပၤန့ၣ် သုးခိၣ်ဆံသူန့ၣ်မၤတဲနီၤ. ကန့ၣ်အဝဲန့ၣ် ဟ့ၣ်ဝဲတၢ်ကလုၢ်လၢအခ့အပှၤသ့ၣ်တဖၣ်န့ၣ် ပှၤမ့ၢ်ဟဲဒုးဝဲသ့ၣ်န့ၣ်ဒၣ် ဟီၣ်ခိၣ်တလဲၤမၤဘၣ်န့ၣ် ဘၣ်ဟ့ၣ်ဆူၣ်နီၤ မ့ၢ်ဝဲတၢ်ဒုးခီၣ်ဆၢ ဘၣ်ဆၣ်န့ၣ်ပှၤလဲၤနုာ်လီၤဒုးလီၤ အဝဲသ့ၣ်တလၢနၢ်ဟူပှၤဟဲန့ၣ် က့ၤဘျီဃီလဲၣ်နီၤ. တၢ်ကစီၣ်ပာ်ဖျါယၤန့ၣ်မးနီၤ ဘၣ်မၤကန့ၣ်ဘၣ်နီၤ. အဝဲဒၣ် ခီပညီလၢ ပြည်သူ့စစ် သ့ၣ်တဖၣ်န့ၣ်ဒီး သုးခိၣ်ဆံသူကမ့ၢ်လၢကဆ့ၣ်ကလုာ်လီၤမးနီၤ. ယဆိကမိၣ်ပယီၤဒုးကပာ်တနီၤမးနီၤ မၤသးဝဲဒၣ်သုးခိၣ်ဆံသူအပှၤန့ၣ်ကန့ၣ် ကအါဝဲလၢပှၤကညီမးနီၤ. ပယီၤန့ၣ်တကဘၣ်ပၣ်ဃုာ်ဝဲ တဲဝဲကဆ့ၣ်ကီၢ်စဲၣ်နီၤ အထူးဒေသ 1 တၢ်လီၢ်ကဝီၤလၢ အလီၤဆီမးနီၤ အထူးဒေသ လီၢ်ကဝီၤလီၤဆီနီၣ်ဂံၢ် 1 ဆဲးဖဲဒၣ်ဝဲဒၣ်ဆံဖွ့ကီၢ်ဆၣ်ဒီး ကၣ်ပၣ်တံၣ်လီၢ်ကဝီၤန့ၣ်နီၤ ဒုၣ်ဒါသုးမီၤစိရိၤအစုဒုၣ်စုတီၤမ့ၢ်လၢအသုးကလၢၤ 14 ခါန့ၣ်နီၤ တၢ်ထီၣ်သ့န့ၢ်ဝဲဝံၤဒီးနီၤ ခံခီခံပၤန့ၣ်ခါန့ၣ် သုးတၢ်ဖ့ၣ်ဆၢအိၣ်ထီၣ်ဝဲဒၣ် အိၣ်ဝဲဒၣ်ဒ်န့ၣ်ဘၣ်လၢကဆ့ၣ်သုးမုၢ်ဒိၣ် KIA စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤအစုဒုၣ်စုတီၤဖျီမ့ၢ်လၢကဆ့ၣ်ကီၢ်စဲၣ် အဝဲဒၣ်အလီၢ်ကဝီၤလီၤဆီနီၤ နီၣ်ဂံၢ် 1 ပှၤပၢၤလီၢ်စ့ၣ်နီၤ အမံၤလၢ အူစခိးတ့ၢ်ယ့နီၤ အဝဲဒၣ်အိၣ်ဝဲဖဲ ဆီၣ်လီၤနီၤ ဆံဖွ့ကီၢ်ဆၣ်ဒီး ကၣ်ပၣ်တံၣ်လီၢ်ကဝီၤ အဝဲဒၣ်အသုးခိးကီၢ်ဆၢတၢ် န့ၣ်ကၠီ သုးခိးကီၢ်ဆၢမး သုးကီၢ်ဆၢလီၢ်ကဝီၤသ့ၣ်တဖၣ် အဝဲဒၣ် ပြည်သူ့စစ် သ့ၣ်တဖၣ်န့ၣ်နီၤ ဟ့ၣ်ဝဲတၢ်ကလုၢ်လၢ ဟီၣ်ခိၣ်န့ၣ်တလဲၤမၤဘၣ်န့ၣ် အဝဲဒၣ်တဘၣ်ပျဲဟ့ၣ်ပှၤမးနီၤ သုကဘၣ်တြီဆၢဒုးအီၤတက့ၢ်နီၤ. ကန့ၣ်အဃိန့ၣ် မ့ၢ်ဝဲဒၣ်ပှၤအိၣ် ခုခံစစ်မးနီၤ ပှၤမ့ၢ်ဟဲဒုးန့ၣ် ကဘၣ်ဒုးအီၤတဲာ်တဲာ်ဖျုးဖျုး. ကန့ၣ်အသိးန့ၣ် စးထီၣ်ဝဲလၢလါယူၤ 7 သီန့ၣ် အဝဲထုးထီၣ်ဝဲတၢ်ကလုၢ်အိၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ကန့ၣ်အသိးန့ၣ် တၢ်ထုးထီၣ် အဝဲဒၣ်ထုးထီၣ်ဝဲတၢ်ကလုၢ်ဝံၤအလီၢ်ခံန့ၣ် KIA သုးမုၢ်ဒိၣ်သ့ၣ်တဖၣ် စးလၢလါယူၤ 11 သီန့ၣ် စးထီၣ် 11 သီန့ၣ် လဲၤထီၣ်နုာ် လဲၤထီၣ်ဒုးဒုးဝဲဒၣ်မးနီၤ. ဒုၣ်ဒါသုးမီၤစိရိၤအသုးကလၢၤလၢ အူစခိးတ့ၢ်ယ့ အစုဒုၣ်စုတီၤဖီလာ်မ့ၢ်လၢသုးခိးကီၢ်ဆၢတၢ်လီၢ်သ့ၣ်တဖၣ်ဒီး ပြည်သူ့စစ် အစခန်းသ့ၣ်တဖၣ်န့ၣ် တၢ်လဲၤနုာ်လီၤခးဝဲ အိၣ်ဝဲဒၣ်ဒီး အဝဲဒၣ်စခန်းသ့ၣ်တဖၣ်န့ၣ် အတၢ်ဃ့ၢ်ထီၣ်ဝဲ ဃ့ၢ်ထီၣ်ဝဲနီၤ. တအါလၢတၢ်ဃ့ၢ်ထီၣ်ဝဲနီၤ နၢ်ဟူလၢပှၤလဲၤဒ်န့ၣ် အဝဲဃ့ၢ်ထီၣ်ဝဲအိၣ်ဒၣ်အဂ့ၢ်န့ၣ်နီၤ. KIA အဝဲဒၣ်တၢ်ကစီၣ်ဝဲၤကျိၤသန့ ပှၤကတိၤတၢ်ပၢမ့ၢ်လၢ ဗိုလ်မှူးကြီးနော်ဘူ စံးဝဲဒၣ်န့ၣ်လီၤနီၤ. ပလဲၤထီၣ်ဒုးအီၤန့ၣ် ပတလဲၤထီၣ်ဒုးလၢ ဒိၣ်တမုၢ်မးနီၤ ခီပညီ နသ့ၣ်ညါလၢပှၤဟဲထီၣ်ဒုးလံအဃိန့ၣ် အဝဲသ့ၣ်န့ၣ် စံၣ်ထီၣ်ကူၣ်ဆိဝဲနီၤ. အတၢ်စံၣ်ထီၣ်ကူၣ်ဝဲန့ၣ် အစခန်းန့ၣ် နီၢ်နီၢ်အဖျၢၣ် 10 နီၤ. အဝဲလွံၢ်ဖျၢၣ်ဃီန့ၣ် ပှၤလဲၤထီၣ်ဒုးအီၤက့ၤန့ၣ် ထီၣ်ဒုးလၢအဝဲဃ့ၢ်ထီၣ်ဝဲခဲလၢာ် ခဲလၢာ်အိၣ်ဝဲ 14 ဖျၢၣ်မးနီၤ. ကန့ၣ်အသိးန့ၣ် မ့ၢ်ဒၣ်လၢ ကညီကီၢ်စဲၣ်တပၤနာ်က့ ပမ့ၢ်အဒိမ့ၢ်စးထီၣ်ဒုးဝဲဒၣ် BGF သ့ၣ်တဖၣ်ဘၣ်နီၤ ပမ့ၢ်လဲၤထီၣ်အမ့ၢ်စံၣ်န့ၢ်ဝဲယါန့ၣ် ကိးညီမးနီၤ အစခန်းသ့ၣ်တဖၣ်န့ၣ် ပဝဲန့ၣ်ပှၤဃူနီၤ ခီဖျိန့ၣ် အပျးသးလၢတၢ်ဃူတၢ်ဖိးတကပၤမးနီၤ. ခီပညီနကဲဝဲဒၣ်ကဆ့ၣ်ကလုာ်ဒ်သိးသိးဒီး ပမ့ၢ်ဟဲဒုးနၤဘျီဒီး နမ့ၢ်ခီၣ်ဆီဒုးဒီး လၢနပၤဒီးကဆ့ၣ်ကသံ လၢနပၤဒီး BGF တပၤဒီးကဆ့ၣ်ကသံ နၤသံယၤသံ သံသံလၢပယီၤ သံလၢဝဲဒၣ်ကလုာ်ဒူၣ်နီၤ သံလၢကဆ့ၣ်ကလုာ် မၤသးလၢဝဲဒၣ်ကညီကီၢ်စဲၣ်နာ်က့ ပမ့ၢ်ဒုးလိာ်သးပှၢ်တၢၢ်န့ၣ် ပမ့ၢ်လဲၤခးဝဲဒၣ် BGF ဒီးပှၤကညီဖိလီၤ လဲၤခးဒီး မ့ၢ်သံ BGF ဒီးပှၤကညီဖိ သံထီၣ်လၢ ကီၢ်သူလ့ၤသုးတပၤဒီးပှၤကညီဖိဒီး သံဒီးပှၤကညီဖိ ပယီၤဒုး တပာ်ဒီး ပယီၤဒုးကပာ်လၢပှၤကျါပူၤဂၤပူၤဂၤယဲနီၤ ပှၤတဲယါန့ၣ်မးနီၤ. ကန့ၣ်အဃိန့ၣ် အဝဲသ့ၣ်န့ၣ်ခဲန့ၣ် အခီပညီဟ့ၣ်ဝဲဒၣ်တၢ်အဒိလၢပဂီၢ်နီၤ. ပှၤမ့ၢ်ဝဲဒၣ်ပှၤမ့ၢ်ခးလိာ်သးတပှၢ်န့ၣ် ပကဘၣ်ဟံးန့ၢ်အဒိလၢအဝဲဒၣ် ကဆ့ၣ်ခါအံၤန့ၣ် ကဆ့ၣ်န့ၣ် အဝဲဒၣ်တစံၣ်ထီၣ်ဝဲဒၣ်စခန်းဖျၢၣ် 10 အဝဲလွံၢ်ဖျၢၣ်ဒီး ပှၤလဲၤခးနၢ်ဘၣ်တစဲးန့ၣ် မ့ၢ်ဒီးစံၣ်န့ၣ်ယဲနီၤ. မ့ၢ်ဒီးကဆ့ၣ်သုးမုၢ်ဒိၣ်လၢ KIA န့ၣ် ကဆ့ၣ်ထီၣ်ဖျၢၣ်သုးမုၢ်ဒိၣ်န့ၣ် စးထီၣ်လၢ လါယူၤ 11 သီန့ၣ် စးထီၣ်မၤတၢ်ထီၣ်ဒုးန့ၣ် ဒုၣ်ဒါသုးမီၤစိရိၤအသုးကလၢၤခဲလၢာ်တၢ်သ့န့ၢ်ဝဲဒၣ် အိၣ်ဝဲဒၣ်ဒီး စးထီၣ်လၢလါယူၤ 12 သီန့ၣ် ဖဲဝိုင်းမော် ကၣ်ပၣ် ကျဲဒီတကျိၤန့ၣ် သုးကလၢၤအဖျၢၣ် 10 နီၤ. ဒီးလၢလါယူၤ 13 သီ 14 သီန့ၣ် ဖဲဝိုင်းမော် ဆံဖွ့ကျဲဒီတကျိၤန့ၣ် စနံၤခူ ဒုၣ်ဒါသုးမီၤစိရိၤအသုးကလၢၤဃုာ်ဒီး ရှငီၣ်နီၤ ကမျၢၢ် ပြည်သူ့စစ် အသုးကလၢၤဒီး မၣ်ဒီ အဝဲဒၣ်သုးခိးကီၢ်ဆၢအသုးကလၢၤသ့ၣ်တဖၣ်န့ၣ် တၢ်ထီၣ်သ့န့ၢ်ဝဲခဲလၢာ်န့ၣ် သ့ၣ်ညါဘၣ်န့ၣ်လီၤနီၤ. တကနံၤဃီကတီၢ်ကပူၤန့ၣ် စနံၤခူ ဒုၣ်ဒါသုးမီၤစိရိၤအသုးကလၢၤခံဖျၢၣ်သ့န့ၢ်ဝဲဝံၤဒီးနီၤ ဖဲမဟါတနံၤန့ၣ် ဖဲမၣ်ဒီ ရှငီၣ် ဒုၣ်ဒါသုးမီၤစိရိၤအသုးကလၢၤဒီးခံဖျၢၣ်န့ၣ် တၢ်ထီၣ်သ့န့ၢ်ဝဲဒၣ်န့ၣ်လီၤ. ခဲလၢာ်ဒီး အစံၣ်ထီၣ်ကွံာ်အဖျၢၣ် 10 ဒီး ပှၤသ့န့ၢ်ဝဲလွံၢ်ဖျၢၣ်န့ၣ် ခဲလၢာ်ပှၤသ့န့ၢ်ဝဲဒၣ် 14 ဖျၢၣ်မးနီၤ. ပာ်ဖျါဝဲဒၣ်န့ၣ်လီၤနီၤ. တၢ်ထီၣ်သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤသ့ၣ်တဖၣ်အံၤန့ၣ် ဒုၣ်ဒါသုးမီၤစိရိၤပှၤသ့ၣ်တဖၣ်န့ၣ် ဃ့ၢ်ထီၣ်ဝဲနီၤ ပှၤတၢ်ကစီၣ်ဝဲၤကျိၤသန့လၢတနီၤနီၤဘၣ် အဝဲဒၣ်သံကွၢ်ဝဲလၢ အိၣ်စခိးတ့ၢ်ယ့အိၣ်နာ်က့ ပှၤစၢ်နာ်က့န့ၣ် ပှၤဆဲးကျၢအီၤလၢ phone န့ၣ် ခီဖျိလၢ phone အလီၢ်ကျိၤတဂ့ၤဘၣ်နီၤ တဂ့ၤဘၣ်န့ၣ် ပှၤဆဲးကျၢတန့ၢ်ဘၣ်န့ၣ် သ့ၣ်ညါန့ၣ်လီၤနီၤ. ပှၤလၢအိၣ်စခိးတ့ၢ်ယ့န့ၣ် အိၣ်ဆီလီၤအသးလၢ ကချ့ၣ်ကီၢ်စဲၣ်အဝဲဒၣ် လီၢ်ကဝီၤလီၤဆီမး နီၣ်ဂံၢ် 1 န့ၣ် ပၢ်ဝါအဝဲဒၣ်အသုးရ့ၣ်ဝဲၤလီၢ်ခိၣ်သ့ၣ်န့ၣ် အလီၢ်ခၢၣ်သး အိၣ်ဆီလီၤအသးပတၢ်လီၢ်ဖဲန့ၣ်လီၤနီၤ. အိၣ်စခိးတ့ၢ်ယ့ ထုးထီၣ်ရၤလီၤဝဲဒၣ် ထုးထီၣ်ရၤလီၤဝဲတၢ်ကလုၢ်အသိးမးနီၤ ဘၣ်လၢ အသုးခိးကီၢ်ဆၢ အသုးရ့ၣ် 1001, 1002, 1003 အသုးခိၣ်သုးနၢ်သ့ၣ်တဖၣ်န့ၣ်နီၤ ဒီးအဝဲဒၣ် လီၢ်ကဝီၤ ပြည်သူ့စစ် ဖဲန့ၣ်သ့ၣ်တဖၣ်န့ၣ် KIA ဒီး PDF သ့ၣ်တဖၣ်န့ၣ် အတၢ်မ့ၢ်ဟဲဒုးအဝဲသ့ၣ်န့ၣ် ဘၣ်ခးစဲးနီၤ ဘၣ်ခီဆၢဒုးအီၤဒူဒူဒၣ် ဝံၤလီၤန့ၣ် အဝဲသ့ၣ်န့ၣ်မ့ၢ် အဝဲဒၣ်ကချ့ၣ်သုးပာ်ဖှိၣ်သ့ၣ်တဖၣ်န့ၣ် မ့ၢ်လဲၤဒုးအီၤန့ၣ် တၢ်မ့ၢ်ဃ့ၢ်ထီၣ်ကွံာ်န့ၣ် လူၤပာ်အီၤလၢအလီၢ်ခံတပၤန့ၣ် ဟ့ၣ်ဝဲတၢ်ကလုၢ်တၢ် ဘၣ်ဒုးအီၤတဲတဲဖျုဖျုန့ၣ် ပှၤဟ့ၣ်ဝဲတၢ်ကလုၢ်ဘၣ်ဆၣ်သနာ်က့န့ၣ် ဘၣ်ဒီးပှၤမၤတပ့ၢ်ဘၣ်န့ၣ် ပှၤလဲၤနုာ် မၤပ့ၢ်တပ့ၢ်လိၣ်တဲလၢၤဘၣ် ပှၤလဲၤနၢ်ဟူလၢပှၤဟဲလီၤန့ၣ် စံၣ်ဘၣ်စၢၤန့ၣ် စခါဖျၢၣ်စံၣ်န့ၣ် ဃ့ၢ်ထီၣ်ကွံာ် အဝဲဒၣ်ဂုၤဝ့ၢ်လီၢ်ခံမးနီၤ ထုးထီၣ်ကွံာ်အသးကန့ၣ်အဃိန့ၣ် ပဘၣ်လဲၤထီၣ်သ့အံၤလၢစခါလွံၢ်ဖျၢၣ်လီၤနီၤ. န့ၣ်လၢတၢ်ကလုၢ်နာ်က့န့ၣ် ခဲလၢာ်အတၢ်ကလုၢ်န့ၣ် ပတကနၣ်အါလၢၤဘၣ်နီၤ. တၢ်လၢကချ့ၣ်ကီၢ်စဲၣ်ဘၣ်နာ်က့ တလီၤဆီဒီးလၢပဝဲဒၣ်ကညီကီၢ်စဲၣ်ယံၤဘၣ်နီၤ. ပှၤအိၣ်လၢ အဝဲဒၣ်မ့ၢ်အီၤလဲၣ် စုဒုၣ်စုတီၤဖီလာ် ဘၣ်တကလဲၣ် အဝဲဒၣ် အကၠိၣ်ကၠီၤပီၤထီၣ်န့ၢ်ဝဲဒၣ် မ့ၢ်အီၤလဲၣ် အဒံၣ်ချံန့ၣ် အိၣ်တၢ်လီၢ်ကိးတီၤလီၤနီၤ. တၢ်န့ၣ် တၢ်မၤလီၤဖးဝဲဒၣ်ပဝဲဒၣ်ကလုာ်ဒူၣ်ဖိနီၤ ပတဲတသ့ဘၣ်နီၤ. တအိၣ်ထဲဝဲဒၣ်ပှၤကညီကီၢ်ဘၣ် လၢကချ့ၣ်ကီၢ်စဲၣ်န့ၣ် တၢ်အိၣ်ကဒံး အသုးန့ၣ် အိၣ်ဒီဒူၣ်ဒီး တၢ်ကချ့ၣ်ကီၢ်ဒီး လဲၤန့ၢ်ဝဲဒၣ်ကညီကီၢ်ဒံးဒီး ပှၤလၢအထီဒါ ပှၤလၢထီ ပှၤလၢအဝဲအိၣ်ဃူဝဲဒၣ်မီၤစိရိၤတကပၤန့ၣ် အိၣ်ဝဲအါဂီၢ်မးဆိကမိၣ်နီၤ. အဝဲန့ၣ်တၢ်ကစီၣ်ယထံၣ်ဘၣ်ဖဲန့ၣ်န့ၣ် လီၤစ့ၣ်ဝံၤစါ ယတဲပၠးမူသရၣ်သမါန့ၣ်လီၤနီၤ. ဘၣ်ဘၣ်ဟံးန့ၢ်အဒိတမံၤလၢ ပဝဲဒၣ်ကဒဲဒဲမ့ၢ်ဒုးလိာ်သးတပှၢ်ဒၢးန့ၣ် ပှၤလၢအိၣ်လၢမီၤစိရိၤပၤန့ၣ် ဘၣ်ဃ့ၢ်ထီၣ်ကွံာ်ဒ်သိးဟံးန့ၢ်အဒိလၢကချ့ၣ်လီၤနီၤ. ပှၤမ့ၢ်သ့ၣ်ညါပှၤဟဲလီၤလံန့ၣ် ပျၢ်ဝံၤစုပျၢ်ကီၢ်ကၠိထီၣ်ကွံာ်တၢ်စုကဝဲၤမတၤ မ့ၢ်ကၠိဝဲဒီးပာ်ထီၣ်န့ၢ်ပှၤမ့ၢ်န့ၣ်ခဲလၢာ်န့ၣ် ကၠံထီၣ်ကွံာ် က့ၤကဲတဝီဖိက့ၤဝဲလၢကဆၢကဆၢဃီနီၤ. ဒီးပတဲအီၤန့ၣ် ပတဲညီနီၤ ပှၤလၢအမၤတၢ်ဖဲန့ၣ်တဖုန့ၣ် အဝဲဒၣ်အသးတအိၣ်ကန့ၣ်ဘၣ် ပတဲတသ့ဘၣ်နီၤ. မီၤစိရိၤန့ၣ် ခဲဒ်သိးပသ့ၣ်ညါန့ၣ် လၢပူၤတ့ၢ်န့ၣ် ပှၤမ့ၢ်ထီၣ်ဒုးအီၤန့ၣ် အနီၣ်တယၢ်ဝါန့ၣ် ယူၢ်ထီၣ်မးမးနီၤ. ခဲအံၤန့ၣ် တယူၢ်ထီၣ်နီတစဲးဘၣ်နီၤ ဒ်လၢရခၢၣ်ကီၢ်စဲၣ်ဘၣ်န့ၣ် တူၢ်သံသးခဲလၢာ်နီၤ. ပၢၢ်တုၤလၢအတၢ်ယံမူအဝဲဒၣ် အ ဗျူဟာမှူး ဒုယၤခိၣ်သ့ၣ်န့ၣ် တူၢ်သံအသး ပှၤထီၣ်ခးသံလၢကယၤလၢကယၤနီၤ. မ့ၢ်လၢပူၤတ့ၢ်ကွံာ်န့ၣ် တၢ်န့ၣ် အတၢ်တလီၤဆီလၢၤဘၣ်နီၤ မ့ၢ်တူၢ်သံသးက့ၤလၢပှၤန့ၣ် ပှၤကမၤသံပနုာ်မၤသံဝဲတ့ၢ်နထိလၢ ဆိးပူၤထီၣ်ပူၤန့ၣ် အတၢ်န့ၣ် ကကီလၢဂီၢ်က့နီၤ. အမ့ၢ်သံလၢတၢ်ဒုးပျီပူၤန့ၣ် အဖိမါအိၣ်တ့ၢ်လၢတၢ်လီၢ်ခံသ့ၣ်တဖၣ် မ့ၢ်ကန့ၢ်ဘၣ်တၢ်ဘျုးတၢ်ဖှိၣ်ဒံးနီၤ. ဒွးယါန့ၣ်ဃီ မ့မ့ၢ်လၢကံၣ်တၢ်သ့ၣ်တဖၣ်န့ၣ် က့ၤတုၤဘျီဒီး အဖိအမါဒီး တန့ၢ်ဘၣ်တၢ်ဘျုးတၢ်ဖှိၣ်လၢကစၢ်န့ၣ် ပအိၣ်လၢထီၣ်ပူၤမ့ၢ်န့ၢ်မ့ၢ်ဘၣ် ယဟဲလၢမူၤသံမးနီၤ. ကန့ၣ်အဃိန့ၣ် ဒွးတလီၤဆီနီတပူၤလၢၤဘၣ်န့ၣ် တၢ်န့ၣ် တၢ်ကီက့နီၤ. အဝဲအံၤန့ၣ်မ့ၢ်ဝဲတၢ်ကစီၣ် ဘၣ်ဃးလၢကချ့ၣ်ကီၢ်စဲၣ်တၢ်ကစီၣ်တပူၤလီၤစ့ၣ်မူၤစါက့နီၤ. တပျၢ်မူဘၣ်သရၣ်သမါန့ၣ်လီၤနီၤ. ဒီးယကတဲပျးဖဲမဟါတနံၤ ဒုၣ်ဒါသုးမီၤစိရိၤအသံစရီသ့ၣ်တဖၣ်နီၤ. တၢ်သံစရီကဲတၢ်ဒုးကစီၣ်ယလီၤမးနီၤ. တၢ်ဒုးကစီၣ်လၢပတဲဝဲသ့ၣ်တဖၣ်န့ၣ် အဝဲဆိးအိၣ်ဖဲမးနီၤ. စးထီၣ်ဝဲတနီသရံၣ်ကီၢ်ဒီဘ့ၣ် တနီသရံၣ်ကီၢ်ဆၣ်ကအိၣ်န့ၣ်မးနီၤ. သုးက့လွံၢ်နီၤ. တနီသရံၣ်ကီၢ်ဒီးတနီကီၢ်ဆၣ်ဖဲ ပှၤလဲၤထီၣ်သ့ဝဲဒၣ် ဝ့ၢ်တိၢ်ရ့ၣ်နီၤ, ဝ့ၢ်တိၢ်ရ့ၣ် ပှၤကညီကိးဝ့ၢ်တိၢ်ရ့ၣ်နီၤ. ဒုၣ်ဒါသုးမီၤစိရိၤ ခလရ 285 အသုးကလၢၤန့ၣ်မးနီၤ. ဒုၣ်ဒါသုးမီၤစိရိၤသံဝဲ 17 ဂၤနီၤ တၢ်ကစီၣ်ပာ်ဖျါနီၤ. ဒီးလၢမကွ့ကီၢ်ဒိၣ်လၢနၢ်မီၢ်ကီၢ်ဆၣ်ပူၤန့ၣ် သံဝဲ 17 ဂၤနီၤ. မကွ့န့ၣ် စကဲမကွ့န့ၣ် အဝဲဒၣ်တၢ်ဒုးအိၣ်ကိးမံၤနီၤ. ဖဲမုၢ်ကအိၣ်ယထံၣ်ဘၣ်တၢ်ကစီၣ်တခါန့ၣ် ဖိလၢမကွ့တၢ်ဝဲန့ၣ် ကျိသ့ၣ်တဖၣ်န့ၣ် ကစၢ်တ့ဝဲဒီဒူၣ်ထၢလံနီၤ. နမမစ့ၢ်န့ၣ် ကီၢ်မီၤမီၤကစၢ်တ့သ့လီၤနီၤ. ဒီးလၢမကွ့ကီၢ်ဒိၣ်လၢ မြိုင် ကီၢ်ဆၣ်ပူၤန့ၣ် သံဝဲသၢဂၤနီၤ. စကဲကီၢ်ဒိၣ်လၢစကဲကီၢ်ဆၣ်ပူၤန့ၣ် သံဝဲလွံၢ်ဂၤ. စကဲကီၢ်ဒိၣ်လၢ ရေဦး ကီၢ်ဆၣ်ပူၤ သံဝဲသၢဂၤနီၤ. မန္တလေး ကီၢ်ဒိၣ်လၢ မြင်းခြံ ကီၢ်ဆၣ်ပူၤ သံဝဲလွံၢ်ဂၤ. မန္တလေး ကီၢ်ဒိၣ်လၢ စဉ့်ကူး ကီၢ်ဆၣ်ပူၤ သံဝဲတဂၤနီၤ. ပကိကီၢ်ဒိၣ်လၢ ပီၣ်ခီ ကီၢ်ဆၣ်ပူၤ သံဝဲတဂၤ. ဒီးလၢ ချင်း ချော ကီၢ်စဲၣ် မတူပီ ကီၢ်ဆၣ်ပူၤန့ၣ် လုၢ်ထီၣ်သးသမူထံကဝီၤကလၢအိၣ်လၢ ပဝဲဒၣ်တၢ်ပၢၢ်ဆၢကရူၢ်ရဲၣ်ပှၤတဂၤနီၤ. မဟါတနံၤဒုၣ်ဒါသုးမီၤစိရိၤတၢ်သံခဲလၢာ်န့ၣ် အိၣ်ဝဲဒၣ်အဂၤ 50 နီၤ. ဒီးပဝဲဒၣ်ပၢၢ်ဆၢကရူၢ်အိၣ်ဝဲတဂၤလီၤနီၤ. ပှၤ 51 ဂၤန့ၣ် ဘၣ်တဲလၢ လဲၤကဲကစီဒီလီၤနီၤ. လၢမဟါတနံၤနာ်က့န့ၣ် 221 ဂၤ လၢပဝဲဒၣ်တၢ်ပၢၢ်ဆၢကရူၢ်အိၣ်တဂၤကလီၤနီၤ. ပှၤတဲလၢတၢ်ကစီၣ်လၢအမုာ်လဲလဲလီၤနီၤ, မီၤစိရိၤန့ၣ်ဒ် တယံာ်လၢၤဘၣ်ကလီၤပှီၤလဲၣ်နီၤ, တၢ်ကစီၣ်န့ၣ် စိတ်ဝင်စားဒိၣ်လၢယိၤဒိၣ်ကလံၤစိးန့ၣ် သုတဲနခါန့ၣ် စးထီၣ်ဝဲခီဒီးကယီယီလံနီၤ, မ့ၢ်က့ၤမၤထီၣ်တဝီဒီးကွၢ်ကွၢ်ယနီၤ လီၤဘီလီၤမုၢ်လီၤနီၤ. ဒီးတၢ်ကစီၣ်ခဲလၢာ်န့ၣ် အိၣ်ပှဲၤလီၤ. စံးဘျုးဘၣ်က့ၤမိၢ်ပၢ်သရၣ်သမါလၢကွၢ်ယတၢ်ကစီၣ်အံၤ အိၣ်ဆူၣ်လီၤကီမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.